မုာ်နီၤလၢ Facebook တဂၤ မုာ်ဒီး, အိၣ်ယဲတထံၣ်မုာ်ကိးနီတဂၤ. ပှၤဒိၣ်တၢ်ဂ့ၤလဲၣ်, ဘၣ်ဘိညါဒ်ဧါ, ထိက့ၤအဝဲခဲမုၢ်ဘၣ်လဲၤကဲကိး. လဲၣ်, hello, ဘၣ်လီၤ. အဝဲ ဘၣ်သးတဲလိာ်ကွဲဒီးမုၢ်ကိး, ဃုဝဲမုၢ်နီၤဂၤယဲၢ်. လူဘၣ်တဲတကိးဒုးတဲသ့မး တၢ်နီတမံၤဘၣ်. ဒိၣ်ပိာ်မုၣ်လီၤအဲၣ်တ့ၢ်ဒီး, ဒ်မုၢ် နအဲၣ်ကၠီတက့ၢ်ဧါ. အဲၣ်ဝဲ, ဝဲဒၣ်မုၣ်ကနီၤက့ဒီး, တဲတကိးတၢ်လိၣ်ဘၣ်. တဲမး ကအဲၣ်နၤမးမ့ၢ်ယၤ နဖိသၣ်ခွါအိၣ်လံဧါဒီး. အိၣ်ဒံးဘၣ်ကၠီ. မ့ၢ်အီၤဒ်မုၢ်, နအဲၣ်ကၠီတက့ၢ်ဧါ. ဝဲဒၣ်ဖိသၣ်ခွါတအိၣ်ဒံးက့ဒီး. မ့ၢ်အီၤ လီၤတံၢ်အီၤဒ်မုၢ်, အတဲဘၣ်တယၤ, လၢကၠီသးခုညါ. မ့ၢ်ဝဲကၠီ, နကအဲၣ်ဒ်မုၢ်ပှၢ်တၢ်လၢ်ကၠီ. မ့ၢ်ကန့ၣ်ခဲခဲနမၤမနုၤလီၤန့ၣ်, နမ့ၢ်ထံၣ်ဝံၤလံ. ထံၣ်ဝံၤလံကၠီ, ကၠီနၤမ့ၢ်နမၤဒုးလီၤခဲအံၤ. အီ, ဒ်မုၢ်မၤနီတမံၤဝဲလဲၣ်, ကၠီဝဲကၠီအိၣ်ယဲလဲၣ်. အိၣ်သးဖှံထီၣ်ထိတဲတၢ်မုၢ်နီၤဘျီဘျီ. မ့ၢ်တဲန့ၣ်ပှဲၤပှဲၤလီၤနီၤကၠီ, ဒုးတချုးဘၣ်. အီ, မ့ၢ်မ့ၢ်မ့ၢ်ဒ်မုၢ်, ပှဲၤပှဲၤအံၤလီၤနီၤ, အဲၣ်ဖးဒိၣ်. မ့ၢ်မ့ၢ်ကၠီ အဲၣ်ဖးဒိၣ်နီၤ. ဘၣ်ဃုကွၢ်မုၣ်ကနီၤဂၤ, အိၣ်တၢ်ကါတၢ်ကၢၣ်သးနီၤ, တဲဝဲဒၣ်မုၣ်ကနီၤဂ့ၤဒီး, ဘၣ်ခိးဖဲဖဲဒီး ဘၣ်တဲဝဲဒၣ်. အံၤ ဖိသၣ်ခွါထိယၤဧၢ, Hello, ကၠီနထိယၤဧါ. မ့မ့ၢ်ဒ့မုၣ်နအိၣ်လၢလီၤ. ယအိၣ်လၢကျီကတ့ဧါကၠီ. နဒၣ်နအိၣ်လၢလီၤကၠီ. ဒ့မုၣ်ကၠီတဝီမံၤန့ၣ်, ယတဝီအိၣ်လၢဆွံၣ်ခံပူၤဧါ. နဟဲနီတဘျီဘၣ်ကၠီ, ယတနၢ်ဟူဘၣ်နီတဘျီဒီးတဝီဖျၢၣ်န့ၣ်. ကဲဒ့မုၣ်တၢ်တီအိၣ်လံဧါ, တၢ်တီမ့ၢ်ဝဲကၠီအဲၣ်နၤလၢညါဒ့မုၣ်. တၢ်တီအိၣ်ဒံးဘၣ်ကၠီ, ယတမၤတၢ်နီတမံၤ တဲတၢ်တနၤလီၤ. တၢ်အဲၣ်န့ၢ်ဝဲကၠီ, ယတၢ်တီတအိၣ်ဒံးဒီး. ပှၤတဲတၢ်ပိာ်မုၣ်ဂၤအံၤ ခဲမုၢ်ဆ့ၣ်ဘၣ်လဲၤဟးလၢအိၣ်ထံၣ်လဲၤကွၢ်ပယီၤဒ့. ဘၣ်မၤလဲၤပိာ်ခံဒ့, လဲၤယၤမုၣ်ကနီၤဒ့. နယၤဘၣ်လဲၤဟးမုၣ်ကနီၤထံၣ်မးခုယၤထိပယီၤဒ့. ပှၤမ့ၢ်ကျဲၤကလဲၤဟးလိာ်ကွဲလၢအိၣ်ထံၣ် ယၤ. အီ ယကၠီဂၤထိယၤလံမး, မ့ၢ်အဘၣ်တၢ်မံၤမံၤဟီ. Hello, ကၠီ, ဘၣ်လီၤ. Hello ဒ့မုၣ်, ခဲန့ၣ်နချုးအီၤ မ့ၢ်ချုးနအိၣ်လၢဒဲး မ့ၢ်အိၣ်ကလဲၤဟးလိာ်ကွဲနအိၣ်ဒဲး. ချုးဝဲကၠီ, ခဲဒီး, ခဲအံၤတမၤတၢ်နီတမံၤဒီး အိၣ်ကဲလဲၣ်. ကဲမ့ၢ်န့ၣ်ကၠီကလဲၤလီၤနီၤ, ယန့ၣ်အိၣ်ခိးကၠီလၢကျဲနီၤ, ကၠီကလဲၤခါန့ၣ်လီၤ. ဒ့မုၣ်မ့ၢ်န့ၣ်ကၠီကလဲၤလီၤ နဝၤကၠီကလဲၤနအိၣ်ခါန့ၣ်လီၤ. ကၠီမ့ၢ်ကန့ၣ်ဒ့မုၣ်ကလဲၤအိၣ်ခိးနၤခဲအံၤလီၤ. အိၣ်ခိးမုၣ်ကနီၤက့, မုၣ်ကနီၤမ့ၢ်လဲၤဟးလိာ်အိၣ်ဒီး. တၢ်နံၤညါမး တၢ်ကိၢ်တၢ်ဂီၤဒုး ပှၤမၤမးတကဲလၢၤလံနီၤ. ပှၤထံၣ်ဘၣ်မူကိးတဂၤ ထံၣ်နီတဂၤ တၢ်နံၤညါတၢ်ဆဲးသံမူကိးဟဲကိးမုၢ်နံၤ တၢ်နံၤညါထံၣ်သ့လၢၤဘၣ်. ထံၣ်ဘၣ်မူကိးတဂၤ ပှၤ နအိၣ်ကွၢ်လဲၤလီၤ. ဟးလိာ်ကွဲယဲလဲၣ်. လၢ ယကလဲၤအိၣ်ကိးမုၣ်ကနီၤယၤ. လဲၤလဲၤလဲၣ်. တၢ်ကိၢ်ယၤဘၣ်ပိာ်ဒီး. မ့ၢ်ဘၣ်မုၣ်ကနီၤအိၣ်တဂၤဟ့ၣ်န့ၢ်နၤတၢ်ဂီၤဒ်. မ့ၢ်ဧါ, လဲၤကွၢ်ယဲဒ်. မုၣ်ကနီၤကနါဒီး. ကနါဒီးနပလဲၤဟး. မ့ၢ်လဲၤလဲၤအီၤ, ယလဲၤအိၣ်ကိးဝံၤနၤယံၤ. ကၠီဂၤတဲဝဲကဟဲလၢယအိၣ်ဒီး, လၢအိၣ်ခိးဖးယံာ်လံဒီး ဟဲတတုၤနီတဘျီလၢ်လဲၣ်. ထံၣ်ဝဲမုၣ်ကနီၤဒီးသးဖှံ, သးဖှံဝဲ, သးမုၣ်ကနီၤမ့ၢ်လဲၤဟးအိၣ်ဒီး, စီၤဟဲလၢလံဒီး, ဝံၣ်ဝံၣ်ကိးဝံၣ်ကိး တၢ်ဂၤန့ၣ် နဒ့မုၣ်မ့ၢ်ဧါ, ယဒ့မုၣ်ဒီး, ပလဲၤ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  နအိၣ်ခိးယၤဖးယံာ်လီၤ, ယဟဲတဂၤလဲၣ် ဟဲအိၣ်ခိးနၤဖးယံာ်လံ, မ့ၢ်ဝဲ, ပှၤဆိကမိၣ်လၢယဟဲဘၣ်ဝဲ ယဟဲတိယတကိးဂၤ ယမ့ၢ်တကိးဝဲကိးယဖုဘၣ်, မ့ၢ်အီၤ, တဲနီၤဒ့မုၣ်နီၤ ပှၤမုၢ်ဘၣ်ထီၣ်လဲၣ် ဝဲကၠီဘၣ်က့ၤယဒီး, ကွၢ်မုၣ်နီၤမ့ၢ်ဘျဲလံဧါ, ဘၣ်လံဒီးကွၢ်ယံာ်ယံာ်တဂီၤ, ဒ့မုၣ်ကၠီက့ၤလီၤနီၤ ဒ့မုၣ်နီၤ, မ့ၢ်မ့ၢ်ကၠီ, bye bye, က့ၤလီၤ bye, အိၣ်ဒီးတၢ်တမုာ်တယုၢ်ယဲၢ်ဘၣ်, ကွၢ်လီၤပျါမုၣ်ကနီၤအဂီၤထဲ, ကွၢ်ပျါဝဲတဘျီ, ယထိကန့ၢ်ယၤ မ့ၢ်ဘၣ်, ယတကိးလဲၤမဟါဂၤန့ၣ် ယကွၢ်လီၤဂာ်လၢ မုၣ်ကနီၤဂၤဟီဒီး, တၢ်မ့မ့ၢ်ဒီး အဒွးဘၣ်ဒီးဟီ, ဘၣ်ဒီးမ့ၢ် တၢ်ဂီၤတဘ့ၣ်ဃီဒီး လဲၤဟးဝဲလၢတကိးအိၣ်တပဲာ်, တၢ်အိၣ်တၢ်ဘျုးတၢ်ဃ့ၢ်တၢ်ဒုး, ဝဲခွါ, ဝဲခွါအိၣ်လံဧါ, လီၤသ့မုၣ်ခွါ, ဘၣ်မံၤမံၤအီၤ, ဝဲ, ပှၤထိၣ်ဘှံးလၢဟံၣ်ပူၤဒီး, နမၤအိၣ်လံဒီး, ကဲကဲကဲ ထိၣ်ဘှံးလၢဟံၣ်ပူၤ ထိၣ်ဘှံးလၢဟံၣ်ပူၤ, ထိၣ်ဘှံးလၢဟံၣ်ပူၤ တၢ်ကိၢ်တၢ်ဂီၤခွါ, နဟဲဖးယံာ်ဒီး, ဟဲဒၣ်အိၣ်မးစဲးဖိ, ဒီးကွၢ်ဒီးဟံၣ်ဖျၢၣ်နအိၣ်ညီတဂၤ, အိၣ်တဂၤလဲၣ် ဟံၣ်ဖျၢၣ်တဂၤလီၤ, နဖုနဝဲၢ်မး, ဖုဝဲၢ်အိၣ်ဘၣ်, ဝဲဒၣ် အိၣ်တဂၤလီၤ, ဖုဝဲၢ်ဒိၣ်မးသ့ၣ်ညါဘၣ် ဘီၣ်သိၣ်အီၣ်သံယၤ ယဘၣ်ယဘၣ်ထံၣ်နီတဂၤလၢၤဘၣ်, ဝဲအီထံအီနိယၤ, အံၤခွါထံ, အီ, ပှၤတၢ်ကိၢ်တၢ်ဂီၤကဲ, နဲတၢ်သ့ၣ်ခွါနမၤဒၣ်မၤဒဲးဘးဒၣ်, မၤဒဲးဘးဝဲလဲၣ် တၢ်ကိၢ်တၢ်ဂီၤဘၣ်အီထံမ့ၢ်အါ, တၢ်ဂၤနတၢ်အိၣ်ဆူၣ်အိၣ်ချ့တဘၣ်ဂီၢ်ဘၣ်, နဝဲတၢ်ကိၢ်ယၤဘၣ်အီထံမ့ၢ်အါ, အီထံယံာ်ယံာ်ဒီးအ့ၣ်လိာ်သံဝဲ, အ့ၣ်လိာ်သံဘၣ်, နမ့ၢ်တၢ်ကိၢ်တဒွဲပူၤမ့ၢ်ဧါ နဘၣ်အီခဲလၢာ်လီၤ တၢ်ပူၤတဒွဲ, နအီတလၢာ်ဘၣ်တဲဘၣ်, ယအီ, တနၤထံၣ်န့ၣ် ယအီန့ၣ်, တနံၤန့ၣ်, မုၢ်အခွါယအီအံၤတကံလီၤ မုၢ်ဂၤလီၤတကံလီၤ, ခွါဒီးယဲ, ယမုၣ်ကနီၤအိၣ်ယဲ, အမ့ၢ်လဲၤဟးလၢဝံၤန့ၣ်, ဖဲလဲၣ်ကွၢ်က့ၤအတၢ်ဂီၤဒ်ခွါ သ့ၣ်ညါဘၣ်မ့ၢ်တဲတၢ်အိၣ်တဝီလဲၣ်, တဲတဲဘၣ်ယဲ, ကွၢ်က့ၤတၢ်ဂီၤဒ်, ကွၢ်က့ၤနီၤ, မုၣ်အဒိၣ် ပှၤန့ၣ်နမုၣ်ကနီၤစ့တ့ၢ်ဧါတခွါ, မုၣ်ကနီၤဂၤ, အတ့ၢ်ဘၣ်ဘျီ, မ့ၢ်မုၣ်ကနီၤဂၤန့ၣ် ယဝၤ, ပလဲၤအိၣ်ဂၤန့ၣ် ကွၢ်လီၤဂာ်မတၤတဂၤအံၤ, ယကွၢ်ဘၣ်ဒီးယဲဒၣ်မုၣ်, ပလဲၤကွၢ်ယၤဒ်နီၤခွါနီၤ မ့ၢ်မ့ၢ်မ့ၢ် ဒီးတၢ်ဂီၤခံဘ့ၣ် အကစၢ်တဂၤဃီလီၤဂာ်ဒီးခွါ, တဂၤဃီမ့ၢ်မး ဆ့ကၤကန့ၣ်ဟူကနၤခါအုၣ်ကန့ၣ်လီၤ, ထွံၣ်သံလံဧါ, ထွံၣ်သံလံဒိၣ်ဒုး ဒ်လၢအိၣ်ယၤ, ပှၤလံၣ်အီၣ်ဆၣ်ယၤ ပလဲၤလီၢ်ဝဲအဝဲလဲၣ်, ဘၣ်လဲၤလံာ်ပံာ်လီၤစဲးဖိ, ဒ်န့ၣ် ယသးဂ့ၤယဲဘၣ်, ပိာ်မုၣ်ပိာ်မုၣ်ဘၣ်လံၣ်အီၣ်ဆၣ်ကအံၤ, မၤဒၣ်ဝဲ, လဲၤမ့ၢ်တုၤလၢအအိၣ်မး, အဒွးကဘၣ်, မၤတံၢ်ပိာ်မုၣ် ဝဲဟံၣ်ကၢ, ဝဲဟံၣ်ကၢ, မံမးထံန့ၣ် ဝဲဟံၣ်ကၢ, မ့ၢ်လီၤ, ဘၣ်လၢဖီမ့ၢ်ဟီဒီး, မ့ၢ်လီၤ, ဖီမ့ၢ်, ဟဲထီၣ်လၢဟံၣ်ပူၤဒီး, လၢထံ, လီၤလၢထံ လီၤလၢထံ တဲဘၣ်တၢ်မံၤ, သးတဝံၤအါလၢၤဘၣ်နီၤ နံၤညါ, မၤမုၢ်နီၢ်ယ့, ဟဲလီၤလၢထံ, နမၤသးပျုၢ်ပံပျုၢ်ပံ ကၠီဂၤဟဲကိးတၢ်ဘၣ်မတၤဒ်လဲၣ်. ဘၣ်တၢ်ဘၣ်မတၤဒ်လဲၣ် နသ့ၣ်ညါလီၤ နတၢ်အိၣ်မူဧါ. နကဲပိာ်မုၣ်န့ၣ် နတၢ်အိၣ်မူနသ့ၣ်ညါလီၤနသး. တၢ်အိၣ်မူကလီၤ. ပိာ်ခွါဒီးနမၤညီပှဲၤဂၤလီၤ နလံၣ်အိၣ်တဘ့ၣ်ဒီး. နတဲတၢ်ဒီးတဂၤဒီး. တဂၤဒၣ်ဟီ, လၢအဝဲတဲယဲလၢယၤနတဲယဲနဆိကမိၣ်ဘၣ်ယဲလီၤ. မ့ၢ်ဝဲလဲၣ်လီၤ. မၤမ့ၢ်စ့ဘၣ် မၤမ့ၢ်စ့ဒီး. ခံန့ၣ်တိၢ်အီၤမ့ၢ်န့ၣ်နီၤ, ပိာ်ခွါန့ၣ်တဲအခံဂၤသၢဂၤဒီး, ဘၣ်ပူၤလဲၣ် မၤမ့ၢ်အါထီၣ်ဆွဲခါန့ၣ် သံန့ၢ်ကစၢ်လၢန့ၣ်, မၤမုၢ်နီၢ်ယ့ၣ်, တၢ်တဘျီနီၤ မၤလၢခံဘျီကလံၤပံၤအီၣ်နၤဒီး, ပိာ်မုၣ်န့ၣ် ပိာ်မုၣ်ပၠးကျိၤဘၣ်. ဝဲဆါဒိၣ်လဲၣ်, အံၤလၢခံဒုးမၤဘူၣ်လၢၤဘၣ်.